မ့ၢ်ကၠီၣ်သဒီအုၣ်ယိၤကိးဝဲဒၣ်လၢခီၣ်ခိၣ်ကပံာ် လူလီၤသိကၠီၣ်ထီၣ်ပသၢဝါ ဆံးန့ၢ်ဒီးသဒီအုၣ် ခွံခွါဘၣ်ဂီၢ်က့ၤ လူလီၤဒီးထံတစဲး မၤလီၤကရဲက့ၤသဒီအုၣ် တုၤလၢအထံလီၤသ့ထီၣ်ကျဲကျီဘၣ်ဂီၢ်က့ၤဒီးမ့ၤ အမ့ၢ်ဟီတလၢ ဆူၣ်နၢအါထီၣ်က့ၤဒီးမ့ၤတဘျီစဲးဘျီစဲး ဝံၤလီၤခဲကိးမး ပကဟးက့ၤကၠီၣ်ဂ့ၤတၢ်ညၣ် ခဲခဲအံၤ ပကလဲၤဘ့ဆိကမိၣ်ဂ့ၤသၣ်နီၣ်လွံၢ်ဖျၢၣ်ယဲၢ်ဖျၢၣ် ဝံၤလီၤလဲၤဘ့ကဒီးနၤနၤဘ့နီၣ်ခံဒ့သၢဒ့ မ့ၢ်နူခီၣ်ခိၣ်ကပံာ်န့ၣ် အီၣ်ဝံၣ်မး မ့ၢ်လဲၤအီၣ်တၢ်လၢစဲဒီးမၢလီၤခီၣ်ခိၣ်ကပံာ်လီၤ. ခဲခဲအံၤ ပကက့ၤကၠီၣ်ဂ့ၤတၢ်ညၣ် လူလီၤသိ ဆံးနုာ်ပသၢဂီၤ ခွံခွါလီၤဆံးနုာ်ဒီးတၢ်ညၣ် ဆီညၣ်အထံသ့အီၤလီၤဒုး ဆံးနုာ်ပဲစံး စီၤထံလၢအဆၢ ဝံၤလီၤစံးအူခးအီၤ ကျၢၢ်ဘၢဃာ်အခိၣ် ဃ့ၢ်သ့ထီၣ်က့ၤအထံတစဲးဒီး ဖဲပဃ့ၢ်ဆီညၣ်ဆၢကတီၢ် ပကဟဲကၠီၣ်ဆိဆီဒံၣ် ကၠီၣ်ဆီဒံၣ်ယိယိလီၤ တဆံးနုာ်ဆိကမိၣ်အံသၣ်နီတမံၤဘၣ်. ကၠီၣ်ဝံၤလီၤဒုးမၤတဲာ်အီၤတကုာ်တကုာ် ဆီညၣ်မ့ၢ်ကဲကါအံၤန့ၣ်န့ၢ်လံနီၤ. အအံၤမ့ၢ်ဝဲတၢ်ဒိးတၢ်လၣ်လၢပကအီၣ်ဒီးခီၣ်ခိၣ်ကပံာ် ပှၤလၢပထိးသၣ်မ့ၢ်အိၣ်ဆံးနုာ်ဒီးပထိးသၣ်သ့နီၤ.